Hello ဟါလၢအဂ့ၤ ထံၣ်လိာ်ကဒီးသးသီတဘျီ ဒီပုၢ်ဝဲၢ်, အဝဲဒၣ်ယတဟဲတဲဝဲဒၣ် တၢ်ကစီၣ်ဘၣ်, ယတတဲတၢ်လၢပျၢၤဘၣ်, ယအဲၣ်ဒိးမၤပျီၢ် live ယအဲၣ်ဒိးတဲတၢ်တစဲးဖိ Hello hello ဟဲဝဲနုာ်လီၤဒီပုၢ်ဝဲၢ်, ယအဲၣ်ဒိး ယတဲဝဲဒၣ်တၢ်ကစီၣ်ဘၣ်, ယတတဲဝဲဒၣ် တၢ်လၢပျၢၤဘၣ်, ယတတဲတၢ်လၢအဂုၤအဂၤဘၣ်, ယအဲၣ်ဒိးတဲဝဲဒၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်တစဲးဖိလၢ ပဒီပုၢ်ဝဲၢ်သမူသကိးတနီၤနီၤလၢ အကဲဝဲဒၣ် new YouTuber မး ပှၤလၢအတ့ထီၣ်ဝဲဒၣ် ပှၤလၢအမၤဝဲဒၣ် YouTube လၢအသီ ပကတဲတ့ၢ်မးပှၤ new YouTuber ဒီးအကဲပှၤမၤထီၣ် YouTube အသီသီသ့ၣ်တဖၣ်န့ၣ်မးနီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါအဝဲသ့ၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါတစဲးတမှဲအဃိန့ၣ် ယမၤပျီၣ်ဒီးလၢ live မး ဘျီဒီးယက share နီၤ, အဃိန့ၣ် ပှၤလၢအမၤတ့ထီၣ်ဝဲဒၣ် YouTube လၢအသီသီသ့ၣ်တဖၣ် ဒ်သိးယၤအံၤမးနီၤ, သ့ၣ်တဖၣ်န့ၣ်အဂီၢ်မး ပအဲၣ်ဒိးဟ့ၣ်အီၤတၢ်ကတိၤဟ့ၣ်ဂံၢ်ဟ့ၣ်ဘါနီၤ, ယကလဲၤတဲတၢ်လၢတၢ်ချၢဃံကဲးခိၣ်ကၠိဖိ တၢ်ကတိၤဟ့ၣ်ဂံၢ်ဟ့ၣ်ဘါလၢ ဟဲလၢ Karen Knowledge Talk နီၤ, တၢ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ ဒီပုၢ်ဝဲၢ်မ့ၢ်ဂ့ၤ တံၤဖိသကိးဖိလၢ အမၤဝဲဒၣ် YouTube အသီသ့ၣ်တဖၣ် ပကိးလၢ new YouTuber မးနီၤ, အဲၣ်အသးအိၣ်ဝဲဒၣ်လၢ မၤဝဲဒၣ် YouTube channel လၢ အဟဲသီအံၤမး ဒ်သိးယၤစ့ၢ်ကီး ယမၤသီလီၤ ယတမၤလီၢ်လံၤဖီဃးဒံးဘၣ်နီၤ, အဃိန့ၣ် ယအဲၣ်ဒိးဟ့ၣ်ဘါဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လၢ သုတသးဆံးတဂ့ၤ သုတသးဟးဂီၤတဂ့ၤနီၤ, အကဲဝဲဒၣ် ပတ့ထီၣ်ဝဲဒၣ် ပမ့ၢ်ဝဲဒၣ် YouTuber အသီသီ ပတမ့ၢ်မ့ၢ်ဂ့ၤ ပမ့ၢ်လံမ့ၢ်ဂ့ၤ ပတမ့ၢ်ဒ်လံဂ့ၤနီၤ, ခီပညီပှၤမ့ၢ် YouTube မ့ၢ်တတူၢ်လိာ်ပှၤဒံးဘၣ်လၢ partner ဒံးဘၣ်န့ၣ် ပတကဲထီၣ်ဘၣ် YouTuber ဒံးဘၣ်အဃိန့ၣ် ဒ်လဲၣ်ဂ့ၤဂ့ၤနီၤ အကဲဝဲဒၣ်ပဝါသနာမ့ၢ်အိၣ် လၢပကမၤဝဲဒၣ်တၢ်ဂီၤမူအမနုၤအမတၤလၢပကဖုနၢၤလၢ YouTube ပူၤ ပတ့ထီၣ်ပ channel န့ၣ် ပှၤကိးဂၤဒဲးမၤဝဲဒၣ်သ့လီၤနီၤ. တမ့ၢ်လၢနဒိၣ်တၢ်ဂ့ၤအဃိနဘၣ်မၤ YouTube တမ့ၢ်ဘၣ်. တမ့ၢ်လၢ နမၤ computer ဘၣ်အဃိ နဘၣ်မၤ YouTube တမ့ၢ်ဘၣ်. တမ့ၢ်လၢနသးဝံၣ်တၢ်နကလုၢ်မုာ်အဃိ နဘၣ်တ့ထီၣ် YouTube အတမ့ၢ်ဘၣ်နီၤ. ခီပညီပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်ဒီးတ့ထီၣ်ဝဲဒၣ် YouTube သ့လီၤနီၤ. ခီပညီ ဒိးသန့ၤထီၣ်သးလၢနကတ့ထီၣ် YouTube န့ၣ်လၢမနုၤအဂီၢ်မနုၤအဂီၢ်ဒီး နမၤဒ်သိးလၢနတၢ်သးအိၣ်အသိးနီၤ. ယတံၤဖိသကိးဖိတနီၤနီၤလၢအဝဲမၤဝဲဒၣ် YouTube သီသီန့ၣ်နီၤ တနီၤနီၤန့ၣ် အသးသဟီၣ်ကၢ်ဒိၣ်မး ဘၣ်မနုၤအဃိလၢအတထံၣ်ဘၣ်ဝဲဒၣ် subscriber ထီၣ်ဘၣ်နီၤ ဘျီဒုဒီးပှၤတ view တၢ်အါက့ဘၣ် ဘျီယဟ့ၣ်ဂံၢ်ဘါဝဲသ့ၣ်နီၤ ဟ့ၣ်ဂံၢ်ဝဲဘၣ်သ့ၣ်လၢ တၢ်လၢ viewer န့ၣ် ဒိးသန့ၤထီၣ်သးလၢန subscriber လီၤနီၤ. ခီပညီနတ့ထီၣ် YouTube လၢအသီလၢအနွံလၢအလါဒံးလီၤနီၤ. ဘျီအိၣ်နကလဲၤကွၢ်လၢ big channel သ့ၣ်တဖၣ်န့ၣ် ပျဲလီၤတထံၣ်ဃီန့ၣ် 1 မံးနံး 1K 2K တခီနၣ်ရံၣ် 20K ခီပညီယတဲဝဲသ့ၣ် ခီပညီယဟ့ၣ်ဂံၢ်ဘါဝဲသ့ၣ်လၢ ပလဲၤထိၣ်ပသးလၢပှၤသ့ၣ်တဖၣ်န့ၣ်တသ့ဘၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် အတ့ထီၣ် YouTube န့ၣ် အနံၣ်တဖၣ်အနံၣ်လံနီၤ အနံၣ်ဘၣ်ဂၤန့ၣ် အနံၣ်လၢ 10 လံ ဘၣ်ဂၤန့ၣ် 4 နံၣ် 5 နံၣ်လံ. အဃိန့ၣ်န့ၣ် ပှၤလၢအပျဲလီၤဝဲဒၣ် YouTube ဘျီဃီလၢ ခီပညီအတၢ်ထီၣ်ဝဲဒၣ် ပျဲလီၤတဘျီဃီ နထံၣ် 100 200 1K 2K ပှၤသ့ၣ်တဖၣ်န့ၣ်န့ၣ် အမၤဝဲဒၣ်ဖးယံာ်လံနီၤ. တမ့ၢ်ဒ်သိးနၤနၤပှၤပာ်ပမၤမဟါတဟါလၢအလါဒံးဘၣ်နီၤ. အဝဲဒၣ်အဃိန့ၣ် တလိၣ်သးဆံးဘၣ် ယဟ့ၣ်ဂံၢ်ဘါဝဲဒၣ်ယတံၤဖိသကိးဖိသ့ၣ်တဖၣ်န့ၣ်မ့ၢ်နီၤ လၢအတ့ထီၣ် YouTube သီသ့ၣ်တဖၣ်န့ၣ်နီၤ. ခီပညီတနီၤနီၤန့ၣ် ဟဲသံကွၢ်ယၤလၢမ့ၢ်ဘၣ်မၤဝဲဒၣ် thumbnail ဟဲန့ၣ် ကဲလဲၣ်မနုၤန့ၣ် ပှၤယဲအါတက့ၢ်ပှၤမ့ၢ်သံကွၢ်ယၤဒၣ် ယတဲပျး ယမၤမ့ၢ်ဘၣ်န့ၣ် ယနၢ်မ့ၢ်ပၢၢ်ယရှဲပျးပှၤကညီလီၤမ့ၢ်နီၤ. သမူသကိးတနီၤနီၤန့ၣ် ဘၣ်မၤကဲလဲၣ်ကဲလဲၣ်မၤတဘၣ်ဘၣ်န့ၣ် ယမၤပျးယၤန့ၣ် တမ့ၢ်ယကျၢၤယဘၣ်န့ၣ် ယမၤဘၣ်တစဲးဒံး ပျးတစဲးယဲန့ၣ် အဝဲဒၣ်ယဟ့ၣ်ဂံၢ်ဘါဝဲသ့ၣ်လီၤအဃိန့ၣ် သကိးတနီၤနီၤတ့ထီၣ်တ့ထီၣ်လီၤ အမၢဂီၢ်ပှၤကညီဟး subscribe ကဲအီၤန့ၣ် အဝဲ တၢ်တထီၣ်ယဲဘၣ်နီၤ သးဆံး ယတဲတလိၣ်သးဆံးဘၣ် ယတဲ မၤကယီကယီတဘၣ်တၢ်တမံၤဘၣ်နီၤ ခီပညီပမၤ YouTube န့ၣ် တလိၣ်လၢပမံၤကဘၣ်ဒိၣ်တဘျီဃီတမ့ၢ်ဘၣ် ပမံၤဘၣ်ဒိၣ်တမ့ၢ်ဘၣ် ခီပညီတၢ်လၢ YouTube န့ၣ် ပှၤကိးဂၤဒဲးမၤသ့ နမၤ YouTube န့ၣ် မ့ၢ်ဝဲဒၣ် channel တခါလၢနပာ်ဖှိၣ်ဝဲဒၣ်န memory နီၤ ဒ်သိးလၢပတဲဝဲဒၣ် နဝါသနာမ့ၢ်အိၣ်လၢနကမၤနီၤ ပှၤကညီတနီၤနီၤ တၢ်ဟးဒိၣ်တၢ်ဂီၤမူလၢအံၤလၢဘၣ် မၤန့ၢ်အဖိတၢ်သူၣ်ဖှံသးညီ ဟးတတီတီဟးခဲဖ့လၢကစၢၢ်ကလိ မၤတၢ် memory တခါလၢပာ်ဖှိၣ်က့ၤ တၢ်သ့ၣ်တဖၣ်န့ၣ် နကပာ်လၢ computer န့ၣ် တအိၣ်ဒီယုၢ်ဘၣ်နီၤ ဘျီဒီးနကပာ်အီၤဝဲဒၣ်လၢ န disk န USB ပူၤဒီဒူၣ်ဒီထၢန့ၣ်တတြီၢ်ဘၣ် အဃိန့ၣ် နပာ်လၢ YouTube န့ၣ် ဂ့ၤထီၣ်လီၤ လၢခံန့ၣ် နပျးန့ၢ်နဖိနလံၤနီၤ နဖိနလံၤနကွၢ် နဖိနလံၤမ့ၢ်တကွၢ်ဘၣ်ဆၣ်သနာ်က့ ပှၤဟဲလၢလီၢ်ခံတစိၤလၢခံတစိၤန့ၣ် ကထံၣ်ဘၣ်ဝဲဒ်သိးဝဲခဲခဲ ပကွၢ်က့ၤဒၣ်ပှၤလၢပျၢၤ ပလူၤကွၢ်က့ၤဝဲဒၣ်မနုၤလဲၣ် ပလူၤကွၢ်က့ၤဝဲဒၣ်ခွ့ၣ်လၢခံလၢပျၢၤန့ၣ် အအိၣ်စှၤလီၤတအိၣ်အါဘၣ်နီၤ ပလူၤကွၢ်က့ၤတၢ်လၢ Charlie Chaplin ကၠိဧါ လၢ Mister Bean ကၠိဧါ အဝဲသ့ၣ်တဖၣ်န့ၣ် ဒိပာ်ကီးဝဲဒီး ပကွၢ်ဘၣ်က့ၤကဲန့ၣ် ဒ်သိးဝဲဒၣ်စ့ၢ်ကီးကဲန့ၣ်လီၤနီၤ တလိၣ်လၢ ခီပညီ ပကွၢ်ဝဲညီအံၤ ပကွၢ်ဝဲဒၣ်ပ channel လီၤဒီး ပလဲၤကွၢ်ဝဲဒၣ်ပှၤ channel အံၤ ကွၢ်ပာ်လီၤဘျီဃီ အဝဲဒၣ် 2K 3K အဝဲဒၣ်ယဟ့ၣ်ဂံၢ်ဘါဒၣ်ယတံၤဖိသကိးဖိသ့ၣ်တဖၣ်န့ၣ် တလိၣ်သးဆံးဘၣ် ဘၣ်မနုၤအဃိလဲၣ်ဒၣ် ပှၤသ့ၣ်တဖၣ်န့ၣ် အမၤဝဲယံာ်ကီၢ်လံက့နီၤ ဝဲဒၣ်န့ၣ် ပလီၤဂာ်ဒ်သိးလၢ ဝဲဒၣ်န့ၣ် ပလီၤဂာ်ဒ်သိးလၢ တၢ်ဃံၣ်သးဟးဝဲဒၣ်လၢစံာ်ပျီပူၤမ့ၢ်နီၤ တၢ်ဃံၣ်သးဖိတဘ့ၣ်ဟးလၢစံာ်ပျီပူၤန့ၣ် ပှၤဃုနၤတဘၣ်ဘၣ်နီၤ YouTube န့ၣ် အကဲဝဲဒၣ် channel ဖးဒိၣ် အကဲဝဲဒၣ် platform ဖးဒိၣ်လၢ ဟီၣ်ခိၣ်ချၢဒီတဖျၢၣ်ညါနီၤ ပှၤကညီလၢအကကွဲၢ်တဖၣ်ကကွဲၢ် အကလီၢ်တဖၣ်ကလီၢ်န့ၣ် ကွၢ်ဝဲဒၣ် YouTube န့ၣ်နီၤ အဃိန့ၣ်န့ၣ် အဝဲဒၣ် ပှၤလၢ YouTube လၢအဒိၣ်သ့ၣ်တဖၣ်န့ၣ်နီၤ တၢ်ခံသၢဝဲန့ၣ်ဘျီဃီန့ၣ် အဝဲသ့ၣ်န့ၣ် ပှၤထံၣ်အီၤလီၤနီၤ နီၢ်ဒိၣ်မ့ၢ်နီၤ ဒ်သိးပှၤန့ၣ် ပကဲတၢ်ဃံၣ်သးဖိဆံးဆံးဖိတဘ့ၣ်လၢအဝဲလၢ အိၣ်လၢစံာ်ပျီလၢနီၢ်အကျါန့ၣ် ပှၤကထံၣ်နၤအဂီၢ်န့ၣ် ပှၤဘၣ်ဃုနၤပှၤတဃဲးနီၤ ပှၤဃုနၤမ့ၢ်တမံၤဘၣ်န့ၣ် ပှၤထံၣ်နၤဘၣ်ဖဲန့ၣ်လီၤနီၤ ဘၣ်ဆၣ်သနာ်က့န့ၣ် တလိၣ်သးဆံးဘၣ်မ့ၢ် ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် အဝဲဒၣ် ယဟ့ၣ်ဂံၢ်ဘါတံၤဖိသကိး တလိၣ်သးဆံးဘၣ်မ့ၢ် ခီပညီ နဝါသနာမ့ၢ်အိၣ်လၢနဆိကမိၣ်လၢ နကမၤန့ၣ် နမၤဟီတဘၣ်တၢ်တမံၤဘၣ်နီၤ နမံၤတဒိၣ်ဘၣ်သ့ၣ်တလိၣ်ဘၣ်နမံၤ အကဲ memory လၢနက့ၤကွၢ်လၢနသးပှၢ်မ့ၢ်ဂ့ၤ နဖိနလံၤမ့ၢ်ဂ့ၤ new generation ပှၤလီၢ်ခံလၢခံမ့ၢ်ဂ့ၤ ထံၣ်ဘၣ်ဝဲနီၤ ယသကိးအိၣ်တဂၤ အဝဲဒၣ်အသးဆူၣ်ဝဲဒၣ်လၢအကမၤဝဲဒၣ် YouTube နီၤ အဝဲဒၣ်န့ၣ် အဝဲဒၣ် အတၢ်စုသ့ခီၣ်ဘၣ်အိၣ်မ့ၢ်နီၤ အဝဲဒၣ်န့ၣ် အဝါသနာအိၣ်လၢအလဲၤခးအီၣ်တၢ်လၢပှၢ်ပူၤ ခးကျိခးသ့ၣ်ကပၤဘျီဒီး အဝါသနာအိၣ်လၢအကျးကါ အတၢ်စုသ့ခီၣ်ဘၣ်အိၣ်ဒီဒူၣ်နီၤ အပာ်လီၤဝဲနီၤ အကစၢ်ဂုာ်ကျဲးစၢးပာ်လီၤဝဲနာ်က့ မၤသးဒ်သိးလၢ အခီၣ်ထံးခါန့ၣ် အဝဲပှၤတကွၢ်တၢ် ပှၤတစ့ၢ်ဝံၤစးတၢ်ဘၣ်မ့ၢ် ဘၣ်ဆၣ်သနာ်က့ ယကွၢ်ခဲခဲအံၤန့ၣ်မ့ၢ်နီၤ ယဟ့ၣ်ဂံၢ်ဘါထီဘိလီၤ အဝဲကဖုနီၤတၢ်မူတဘ့ၣ်တဘ့ၣ်န့ၣ် take long time ညါနီၤ ကစၢ်ဘၣ်ဂုာ်ကျဲးစၢးမၤဝဲန့ၣ် ယကွၢ်ကွၢ်ခဲန့ၣ်မၤသး အမ့ၢ်ပာ်လီၤဝဲန့ၣ် အမၤသး subscriber တၢ်အါထီၣ် 203 ဂၤ 203 ဂၤက့နီၤ အဃိန့ၣ် ယဟ့ၣ်ဂံၢ်ဘါအီၤလၢတလိၣ်သးဆံးဘၣ် ဒ်န့ၣ်အသိးအဂၤစ့ၢ်ကီးအိၣ်ဝဲဒၣ်နီၤ အဃိန့ၣ် နမၤထီၣ် YouTube ဖဲမဟါတဟါနီၤ နလဲၤ ပှၤတဂၤပာ်လီၤဘျီဃီ YouTube ဃါ ပှၤကွၢ်န့ၣ် 1K 2K တလိၣ်န့ၣ်ထိၣ်မသးယံၣ်ဘၣ်နီၤ ယံာ်န့ၣ် နတၢ်ကတုၤတၢ်လီၤလိၣ်သးဆံးဘၣ်နီၤ ယအဲၣ်ဒိးတဲဒီပုၢ်ဝဲၢ်ကျါန့ၣ် ခီပညီနမၤမဟါတဟါလီၤ ပှၤသ့ၣ်တဖၣ်န့ၣ် မၤတဘျုးနံၣ်လံ မၤဂၤနံၣ်လၢဆံလံ အဃိန့ၣ် လဲၤထိၣ်မသးတသ့ဘၣ် နာ်က့နသးမ့ၢ်ဆူၣ်လၢနမၤန့ၣ် နမၤဝဲဒၣ် YouTube နဖုနလီၤဝဲဒၣ် YouTube အတၢ်ဂီၤမူ နဂဲၤလိာ်ကွဲဝဲဒၣ် YouTube န့ၣ် နဝါသနာမ့ၢ်အိၣ်န့ၣ် နမၤဟီတဘၣ်တၢ်နီတမံၤဘၣ်နီၤ နမံၤတဒိၣ်ဘၣ်သ့ၣ်တဘၣ်တၢ်နီတမံၤဘၣ် လီၤကဲဝဲဒၣ် memory တၢ်လၢယဆိကမိၣ်မ့ၢ် ယဆိကမိၣ် YouTube န့ၣ် မ့ၢ်တၢ်ဂ့ၤတခါလၢ အကဲဝဲဒၣ်ပပာ်ဖှိၣ်ဝဲဒၣ်ပ memory လၢဆူမဲာ်ညါဆူမဲာ်ညါနီၤ တဘျီတခီၣ် တၢ်လၢအပူၤကွံာ်နံၣ် 10 20 နီၤ ပမ့ၢ်တပာ်ဘၣ်လၢ YouTube ဘၣ်န့ၣ် ပဃုက့ၤတဘၣ်လၢၤဘၣ်အဃိန့ၣ် ပအဲၣ်ဒိးက့ၤထံၣ်န့ၣ် ပတထံၣ်ဘၣ်လၢၤဘၣ်. ဒ်န့ၣ်အသိး မ့မ့ၢ်လၢ YouTube န့ၣ် နမ့ၢ်သးပ့ၤနီၣ်န password နမ့ၢ်သးပ့ၤနီၣ်န account န account မ့ၢ် suspect ဘၣ်န့ၣ် ယဆိကမိၣ်သးလၢ နထံၣ်ဘၣ်တၢ်တၤလီၤမ့ၢ်နီၤ ဖဲလဲၣ်ကၠိဖဲလဲၣ်ကၠိဂ့ၤန့ၣ် အဝဲဒၣ်ပှၤကထံၣ်ဘၣ်ဝဲဒၣ်နတၢ်ဂီၤမူလီၤနီၤ. အဃိန့ၣ် တလိၣ်သးဆံးဘၣ် ယအဲၣ်ဒိးတဲဝဲဒၣ် new YouTuber သ့ၣ်တဖၣ်န့ၣ်နီၤ ပဝဲဒၣ်န့ၣ် ပလီၤဂာ်ဒ်သိးတၢ်ဃံၣ်သးဖိဟးဝဲဒၣ်လၢစံာ်ပျီပူၤလၢနီၣ်ကျါ ပှၤဃုပှၤတဘၣ်ဘၣ်နီၤ ပတဖးထီၣ်ဒံးဘၣ်အဃိန့ၣ်န့ၣ် တလိၣ်သးဆံး တလိၣ်သးဟးဂီၤဘၣ် ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် နမၤ YouTube ဒီး အဝဲဒၣ်တမ့ၢ်ထဲလၢနမံၤဒိၣ်မး နမၤဒိၣ်တၢ်ဂ့ၤဃိနမၤ နသးဝံၣ်တၢ်သ့ဃိနမၤ အဝဲဒၣ်နတဲသ့ဃိနမၤတမ့ၢ်ဘၣ်နီၤ. နဝါသနာမ့ၢ်အိၣ်န့ၣ် မၤဟီ နဖုနုာ်လီၤနဖိဂီၤ ဖုနုာ်လီၤ န memory ဂီၤ န birthday ဂီၤ မ့ၢ်နဖျီသးဂီၤ ကွၢ်အဲၣ်ဒိးဖုနုာ်ဖုနုာ်နီၤ တၢ်ဒိတၢ် ရှုခ့ယၤ view လၢပာ်လီၤဟီနီၤ တၢ်သ့ၣ်တဖၣ်န့ၣ် ပှၤကွၢ်မ့ၢ်မုာ်လီၤန့ၣ် ပှၤကထံၣ်ဘၣ်ဝဲဒီး ကကဲကဲဖိစ့ၢ်ကီးအန့ၣ်မ့ၢ်နီၤ. အဃိန့ၣ် မၤတၢ်လၢသုသးမ့ၢ်ဆူၣ်လၢသုကမၤန့ၣ် မၤဟီနီၤ. အရ့ဒိၣ်လၢသုမၤ YouTube န့ၣ် မ့ၢ်သုတၢ်တိာ်ပာ်လၢမနုၤအဂီၢ်လဲၣ်န့ၣ် လၢမနုၤမတၤလဲၣ်န့ၣ် သုမၤဟီနီၤ. အက grow ဒၣ်ဝဲကယီကယီလီၤ. တၢ်ခံသၢပှၤမၤ YouTube တဘျီဃီန့ၣ် ပှၤတ grow တဘျီဃီလၢအဝဲဒၣ် 10K 20K အဝဲဒၣ် 100K နီတဂၤဂၤဘၣ်နီၤ. ပှၤစးထီၣ်ခီၣ်ထံးန့ၣ်ကိးဂၤဒဲးလီၤ. တၢ်လၢပမၤအီၤအကျိၤသ့ၣ်တဖၣ်န့ၣ် ပှၤဘၣ်သူၣ်ဘၣ်သးမ့ၢ်အိၣ်န့ၣ် ပှၤက follow ပှၤလီၤ. မ့ၢ်တအိၣ်န့ၣ် ပှၤတ follow ပှၤဘၣ်မနုၤအဃိလဲၣ်. ဟီၣ်ခိၣ်ချၢပှၤအိၣ်လၢအကလီၢ်အကလးလၢအကကွဲၢ်လၢအကဟဲးနီၤ. အဃိန့ၣ်န့ၣ် ပှၤကွၢ်တၢ်တဒ်သိးဘၣ် တဂၤတဂၤဒ်သိးအါဂၤအမျိုးလီၤနီၤ. အဃိန့ၣ် တနီၤနီၤဒီးမၤလၢအံၤ တနီၤမၤလၢန့ၣ် မၤဂၤမျိုးဂၤမျိုး ပှၤကွၢ်အိၣ်တၢ်တၢ်လီၤ. အဃိ ယအဲၣ်ဒိးတဲဒီပုၢ်ဝဲၢ်ဒီးသမူသကိးသ့ၣ်တဖၣ်န့ၣ်မ့ၢ်နီၤ ပဝဲဒၣ်ပလီၤဂာ်ဒၣ်တၢ်ဃံၣ်သးဖးထီၣ်သီလၢစံာ်ပျီပူၤလၢနီၣ်ကျါ ပှၤဃုပှၤတဘၣ်ဘၣ်. နာ်က့ယံာ်ယံာ်န့ၣ် ပဖိမ့ၢ်ဖးထီၣ်အါထီၣ်န့ၣ် ပှၤကထံၣ်ပှၤလီၤ. အဃိန့ၣ် တလိၣ်သးဆံးဘၣ်နီၤ. ဒီပုၢ်ဝဲၢ်ဒီဒူၣ်အပှဲၤဂုာ်ကျဲးစၢးတ့ထီၣ်ဝဲဒၣ် အဝဲ YouTube သ့ၣ်တဖၣ်န့ၣ်မ့ၢ်နီၤ မ့ၢ်ဘၣ်ဒီး memory လီၤနီၤ ပာ်လီၤဟီတလိၣ်သးဆံးသးဂီၤနီတမံၤဘၣ်နီၤ တလိၣ်မဲာ်ဆှးတၢ်နီတမံၤဘၣ်. ဒ်သိးယဲယပာ်လီၤတၢ်န့ၣ် ပှၤမ့ၢ်ကွၢ်န့ၣ် ဆံခံဆံ တကယၤသ့ၣ်ဂ့ၤ ယသးတဆံးဘၣ် ဘၣ်မနုၤဃိလဲၣ် လီၤဆီဒၣ်တၢ်လၢယဲယ channel န့ၣ်မ့ၢ် ယအဲၣ်ဒိးတဲ ယတဲဝဲဒၣ် ယ channel ခိၣ်တီန့ၣ် ကဲဝဲဒၣ်လၢ Karen Knowledge Talk နီၤ. Karen Knowledge Talk န့ၣ် ယတၢ်ပညိၣ်န့ၣ် မ့ၢ်ဒ်သိးလၢယကတဲတၢ်ကိးမံၤဒဲးလီၤနီၤ. ယမ့ၢ်ဘၣ်တဲတၢ်ကစီၣ် ယကတဲ, ယမ့ၢ်ဘၣ်တဲအီၣ်ပှၤဂ့ၢ် ယကတဲ, ယမ့ၢ်ဘၣ်တဲ အဝဲဒၣ် ယမ့ၢ်ဘၣ်ဟီသရၣ် ယကဟီသရၣ်, ယမ့ၢ်ဘၣ် မနုၤလဲၣ် ယမ့ၢ်ဘၣ်မၤတဲတၢ်လၢပျၢၤ ယကကွၢ်လၢယအဲၣ်ဒိးမၤ ယကမၤခဲလၢာ်မး အဃိန့ၣ် ယတဲလၢ general talk မ့ၢ်နီၤ, အထွံထွံမ့ၢ် ထီရီၤလီၤကွၢ်လၢဘၣ်သးတဲလီၤနီၤ. ယတပာ်လီၤတံၢ်လီၤဆဲးလၢ ယကတဲတၢ်ကစီၣ်လီၤ, ယကဒိတၢ်ဂီၤမူလီၤ ယတတဲယဲန့ၣ်ဘၣ်. ခီဖျိလၢ ယအဲၣ်ဒိးမၤဝဲဒၣ်လၢ general talk န့ၣ် ယကတဲတၢ်အကလုာ်လုာ်အမျိုးမျိုး ကွၢ်လၢဘၣ်သးတဲတဲသ့ခဲလၢာ် အဃိဒ်န့ၣ် ယတဲလီၤလီၤ. တဘျီသုကထံၣ်မ့ၢ်ယတဲတၢ်လၢပျၢၤ ယပျုၢ်ထီၣ် တဘျီဘျီမ့ၢ်ယဟးလၢကျဲမုၢ်ခိၣ်ဧၢ, တဘျီဘျီမ့ၢ်ယကတဲတၢ်ကစီၣ်ဧၢ, တဘျီယကတဲတၢ်လီၤပျံၤဧၢ, တဘျီဘျီမ့ၢ်မနုၤမတၤနၤ ယဟးမၤ reaction movie ဘၣ်မနုၤဃိလဲၣ် ယ channel န့ၣ် အခိၣ်တီန့ၣ် အကဲဝဲဒၣ်ဖးလဲၢ်မ့ၢ်နီၤ general လီၤအဃိန့ၣ် ယတဲသ့ကိးမံၤဒဲးလီၤ. အဃိန့ၣ် ဒီပုၢ်ဝဲၢ်တနီၤနီၤလၢမ့ၢ်အဲၣ်ဒိးတ့ထီၣ်ဝဲဒၣ်တၢ်ဂီၤမူလိၤလိၤလၢတၢ်ပညိၣ်ယဲန့ၣ်နီၤ မၤဟီနီၤ တမ့ၢ်လၢနမၤ YouTube နကဲအီၣ် YouTuber ဒီး နကမၤန့ၢ်စ့လဲၤလူၤလဲၤလူၤတမ့ၢ်ဘၣ်နီၤ. အဃိန့ၣ်န့ၣ် တမ့ၢ်စ့န့ၣ်ဘၣ် အကဲဝဲဒၣ်နမၤကယီယီက grow နီၤ ပှၤ view နတၢ်စှၤန့ၣ် န subscribe မ့ၢ်အိၣ်လၢ 40 50 ဒီး နလီၢ်ကီ 1K view ကအိၣ်ဝဲလဲၣ်မ့ၢ်ဧါ. ပှၤလၢအဒိးန့ၢ်ဝဲဒၣ် 1K view 2K view 20K view လၢ စှၤနၣ်ရံၣ်တီၢ်ပူၤန့ၣ် လဲၤကွၢ်စကွၢ်အ subscriber ယဲနီၤ တဘၣ်ဃးနၤနီၢ်စဲးဝဲလဲၣ် နအိၣ်လၢ အဝဲဒၣ် လၢအဝဲမနုၤလဲၣ် မဲာ်ကျါလၢပှၤဃုနၤမး ပှၤဃုနၤတဘၣ်ဘၣ်နီၤ. အဃိန့ၣ် တလိၣ်သးဆံးဘၣ်နီၤ ပှၤလၢအကွၢ်ဝဲဒၣ် YouTube ပှၤကညီလၢဒူသဝီ အဝဲမနုၤလဲၣ် သမူသကိးလၢတ့ထီၣ် YouTube သီသ့ၣ်တဖၣ်န့ၣ် တလိၣ်သးဆံးဘၣ် သုအိၣ်ဖျဲၣ်ထီၣ်သီလီၤနီၤ. သုညါမ့ၢ်ပှၢ်ထီၣ်ပှၢ်ထီၣ်န့ၣ် အဝဲကအါထီၣ်ကအါထီၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်ယဒီပုၢ်ဝဲၢ် လၢအတ့ထီၣ်ဝဲ YouTube သီသ့ၣ်တဖၣ်န့ၣ်လီၤနီၤ. ဒီပုၢ်ဝဲၢ်မ့ၢ်ဂ့ၤ ယနီၢ်ကစၢ်မ့ၢ်ဂ့ၤ ယမ့ၢ်ဒၣ်ပှၤအိၣ်ဖျဲၣ်ထီၣ်သီလီၤ. ယနီၢ်ကီၢ်ယ channel န့ၣ် အကဲဝဲဒၣ်ယမၤန့ၣ် မ့ၢ်ကွၢ်လၢ စးထီၣ်န့ၣ်လၢ2020 ဟီဘၣ်ယၤ ယတဆိကမိၣ်လၢယကမၤ YouTube ဘၣ်ယၤန့ၣ် အိၣ်လၢယမၤပျီၣ်ဒီး တဘျီတခီၣ်န့ၣ် မ့ၢ်ယမၤအီၣ်တၢ်ယံာ် ယဖီတၢ်ယပာ်လီၤပျီၣ်ဒီး ယတဆိကမိၣ်ဘၣ် ဘၣ် follow ယတအိၣ်ယဘၣ် ပှၤ subscribe တအိၣ်ဘၣ် ယကဲလၢ ယတၢ်ပညိၣ်န့ၣ်မ့ၢ်ဒၣ်လၢ ယကမၤဝဲဒၣ်မနုၤလဲၣ် memory မ့ၢ် ယကပာ်ဃာ်ဝဲဒၣ်ယ memory သ့ၣ်တဖၣ်တဖီ ဒ်သိးလၢ လၢအပူၤကွံာ်ယဖျီယသးအဂီၢ် မနုၤမနုၤ ယဖိတၢ်ဟူးတၢ်ဂဲၤတခါခါ မ့ၢ်ယပာ်ကဲန့ၣ် ယတပာ်သးဘၣ်လၢ ဖဲလၢလါ November တီၢ်ပူၤန့ၣ် ယတဆိကမိၣ်ဘၣ် ယကလဲၤမၤပျီၣ်ဒီးလီၤ တၢ်ကလိာ်ကွဲတၢ်ဂီၤမူတဘိမ့ၢ်နီၤ တဘိခံဘိလီၤ ယလဲၤတဲ အကဲတၢ်ဒ်သိးလၢယလဲၤတဲဆဲးအဲၣ်ဘၣ်ပှၤ video ယလဲၤတဲဆဲးအဲၣ်ပှၤကညီကဲန့ၣ်လီၤနီၤ ဘျီဖဲန့ၣ်ဘျီဒီး ပှၤကညီကွၢ်ဝဲယၤအါထီၣ်ကဲကဲလီၤဒီး ဟ့ၣ်ဂံၢ်ဘါယၤအိၣ်လီၤဒီး ယဆဲးမၤကဲန့ၣ်လီၤမ့ၢ်နီၤ နီၢ်ကီၢ်ယတဆိကမိၣ်လၢယကမၤအီၣ်စ့လၢ YouTube တမ့ၢ်ဘၣ် တမ့ၢ်ယဲန့ၣ်ဘၣ်မ့ၢ်နီၤ နာ်က့ပှၤဟ့ၣ်ဂံၢ်ဘါယၤအိၣ် ပှၤ follow ယၤဘျီ ယဟးတဲဒၣ်လၢ လၢဘျီဘျီလၢန့ၣ်ဘျီဘျီ ခီပညီ ပှၤစဲးပှၤဒီးအိၣ် ပှၤတစဲးပှၤဘၣ်ဒီးအိၣ် နာ်က့တဘၣ်နီတမံၤဘၣ်နီၤ ခီပညီပှၤကညီ ပှၤမ့ၢ် request လၢတဲတၢ်လီၤပျံၤယတဲ ပှၤမ့ၢ်တဲယၤတဲတၢ်ယတဲလီၤနီၤ ခီပညီယ channel န့ၣ် ကဲဒၣ် general talk နီၤ general talk ယတပာ်ဖျါဝဲဒၣ် subscriber ဘၣ်မ့ၢ်ဝဲဒၣ် ဘၣ်မနုၤဃိလဲၣ် တၢ်ယတၢ်အိၣ်တစဲးဖိလီၤ ယဃိယပာ်ဖျါဘူၣ်ယဲဘၣ်နီၤ အဃိန့ၣ် ယဆိကမိၣ်လၢ ဒီပုၢ်ဝဲၢ်လၢအိၣ်ဖျဲၣ်ထီၣ်သီသ့ၣ်တဖၣ်ဒ်သိးယၤန့ၣ် ယတလိၣ်သးဆံးသးဟးဂီၤဘၣ်နီၤ ယတဲသုလိၤလိၤလီၤ အဝဲဒၣ်ဒိးသန့ၤထီၣ်သးလၢ ပဘၣ်ထိၣ်ပသးလၢပအိၣ်ဖျဲၣ်ထီၣ်သီ ပလဲၤထိၣ်သးလၢပှၤသးပှၢ်သ့ဘၣ်နီၤ ပှၤသးပှၢ်န့ၣ်နံၣ်အါအဃိန့ၣ် အဝဲတၢ်သ့ၣ်ညါအါနီၤ အဃိန့ၣ် အဝဲဒၣ်ပှၤသ့ၣ်ညါအါစ့ၢ်ကီးဒ်န့ၣ်အသိးလီၤနီၤ အဃိန့ၣ် သးဆံးသးဟးဂီၤတဂ့ၤနီၤ သုတၢ်မၤအိၣ်န့ၣ် မၤသုအဲၣ်ဒိးပျးလီၤမနုၤအဂီၢ်လဲၣ် ပျးထိတၢ်ဟီ မ့ၢ်ကျါကၢ် မ့ၢ်ခးကျိ အကွၢ်လၢအဲၣ်ဒိးမၤကဲ memory နီၤ သုကက့ၤကွၢ်က့ၤလၢသုသးပှၢ် ဘၣ်န့ၣ် သုကက့ၤကွၢ်က့ၤလၢသုဖိကၠိလံၤကၠိနီၤ ဘၣ်သ့ၣ်သ့ၣ်ဒ်သိးလၢခံလၢခံ generation န့ၣ် ကက့ၤကွၢ်က့ၤသုတၢ်ဂီၤမူနီၤ အဝဲတၢ်သ့ၣ်တဖၣ်တအိၣ်လၢၤဘၣ်လၢခံလၢခံန့ၣ် အဝဲတၢ်ဆီထီၣ်ဆီတလဲန့ၣ်ဧါ ဒ်သိးခဲခဲအံၤန့ၣ် အဝဲဒၣ်ပလူၤကွၢ်က့ၤတၢ်ဂီၤမူလၢညါ Mister Bean အကၠိ အဝဲ Charlie Chaplin အကၠိနီၤ ပလူၤကွၢ်က့ၤတၢ်ဂီၤမူတရၢန့ၣ် ပကွၢ်မုာ်က့န့ၣ် အဃိန့ၣ် တလိၣ်သးဆံးသးဟးဂီၤဘၣ် ဒီပုၢ်ဝဲၢ်နီၤ သု subscriber မ့ၢ်ထီၣ်န့ၣ် ကထီကယီကယီ တလိၣ်သးဆံးဘၣ်နီၤ ပှၤဟ့ၣ်ဂံၢ်ဘါသုအိၣ်လီၤ ဘျီသုမၤတၢ်န့ၣ်မၤသတိ မ့မ့ၢ်န hobby န့ၣ် နမၤဟီ မ့ၢ်တၢ်ဟဲဒီးယမၤ ယဝဲသနာ်မ့ၢ်တအိၣ်ဘၣ်ဒီး ဘၣ်သ့ၣ်န့ၣ်မ့ၢ်တမၤဘၣ်ဒီး တအါထီၣ်ဂီၢ်ထီၣ်ဘၣ်သ့မ့ၢ်နီၤ မ့မ့ၢ်န hobby န့ၣ် နဆဲးမၤဟီ အဝဲဒၣ်ပှၤ follow သုကအိၣ်လီၤ တလိၣ်သးဆံးဘၣ်နီၤ အဃိန့ၣ် လၢအၢမ့ၢ်ဂ့ၤ အဝဲခီၣ်ဖုၣ်မ့ၢ်ဂ့ၤ ဘီၣ်အုၣ်မ့ၢ်ဂ့ၤ ဒ်သိးယၤသ့ၣ်လၢအၢလၢကွ့နာ်က့န့ၣ် ခီၣ်ထံးခါယတဲလီၤတၢ်တဘူၣ်ဘၣ်ယံာ်လီၤဒီး ပှၤကညီဒုဒုဒွဲၣ်ယၤဒီး ယဒ်တဲဒ်အါလီၤနီၤ အဃိန့ၣ် ယတဲတဲလီၤဒီး ပှၤဟ့ၣ်ဂံၢ်ဘါယၤအိၣ်ဆိးဒီးယသးဆူၣ် ပှၤဟ့ၣ်ဂံၢ်ဘါယၤမ့ၢ်တအိၣ်ဘၣ်သ့ၣ်ယသးတဆူၣ်ယဘၣ်နီၤ အဂၤတမံၤန့ၣ် ယ channel န့ၣ် ဒ်သိးယတဲအသိးလီၤ ယမၤတၢ်ခဲလၢာ်လီၤ ယတဲတၢ်ခဲလၢာ်လီၤ ယဝဲသနာ်အိၣ်မ့ၢ်နီၤ ယဝဲသနာ်အိၣ်ဝဲဒၣ်လၢတၢ်သ့ၣ်တဖၣ်န့ၣ် လၢညါလံၤလံၤန့ၣ် နာ်က့ယတဆိကမိၣ်လၢယကမၤအီၣ်စ့ဘၣ် ယတသ့ၣ်ညါနီတဘျီဘၣ်လၢပှၤကညီပှၤမၤ YouTube ပူၤန့ၣ် ပှၤန့ၢ်စ့ ဘၣ်ဆၣ်နာ်က့ခဲမး ယမၤလိန့ၢ်တၢ်အါထီၣ်နီၤ ခီပညီ ယ view အါ ယ view စှၤ ယန့ၢ်စ့အန့ၢ်စှၤ ယတခဲဘၣ် ယခဲဒၣ်လၢ ပှၤကနၣ်ယတၢ်လၢပျၢၤမုၢ်မုၢ်န့ၣ်ဘၣ်လီၤ ယကတဲန့ၢ်အဝဲသ့ၣ်လီၤနီၤ ဘၣ်ဒီးယသးအိၣ် share ဝဲဒၣ်တၢ်ကစီၣ်တစဲးတမှဲၤလၢယနၢ်မ့ၢ်ပၢၢ်သ့ၣ်မနုၤသ့ၣ် ဒ်သိးလၢဒီပုၢ်ဝဲၢ်သ့ၣ်ကနၢ်ဟူဘၣ်ကဲန့ၣ်လီၤမ့ၢ်နီၤ အဃိန့ၣ် ယတဆိကမိၣ်ကဲဘၣ်လၢပမၤအီၣ် YouTube ပကကဲဒိၣ်ထီၣ်လီၤလူလီၤဘျၢၣ် ပတဆိကမိၣ်နီတဘျီဘၣ်နီၤ အကဲဒၣ်လၢ ပဝဲသနာ်မ့ၢ်အိၣ်န့ၣ် ပမၤလီၤ ဒ်န့ၣ်လီၤနီၤ အဃိန့ၣ်ဒီပုၢ်ဝဲၢ် new YouTuber သ့ၣ်တဖၣ်န့ၣ် အဲၣ်ဒိးဟ့ၣ်ဂံၢ်ဘါသုသးဆံးတဂ့ၤ, သးဟးဂီၤတဂ့ၤ, မ့မ့ၢ်သုဝါသနာမ့ၢ်အိၣ်န့ၣ် မၤဟီလၢသးဆံးနီတမံၤနီတဘျီဘၣ်နဟူဧါ, ယဟ့ၣ်ဂံၢ်ဘါသုလီၤ. အကဲတၢ်ဃံသးတကိး တၢ်ဃံသးဟ့ၣ်ဂံၢ်ဘါလိာ်သးလီၤနီၤ, ပှၤဒိၣ်ပှၤထီမ့ၢ်တဟ့ၣ်ဂံၢ်ဘါပှၤသ့ၣ်တဖၣ်န့ၣ် ပှၤမ့ၢ်ကွၢ်တလီၤဘၣ်တဘၣ်မံၤဘၣ်, ပှၤကိးဂၤဒဲးန့ၣ် ဘၣ်လဲၤခီဖျိတၢ်ခီၣ်ထံးတခါအံၤ တစဲးဖိစဲးဖိမးဒိၣ်ထီၣ်လီၤမးအဃိန့ၣ် သးဆံးသးဟးဂီၤတဂ့ၤနီၤ. ဒီပုၢ်ဝဲၢ် ကနၣ်အံၤတၢ်ကတိၤဟ့ၣ်ဂံၢ်ဘါအံၤ သုကနၣ်မ့ၢ်မုာ်ဒီးတိၢ်နီၣ်ဃာ်အီၤနီၤ, လိၣ်သးဆံးဘၣ်နီၤ, လၢခံလၢခံန့ၣ် သုတၢ်ကဒိၣ်ထီၣ်တၢ်လီၤ. ပကထံၣ်လိာ်သးလၢခံတဘျီ, bye bye.